လၢဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်ဘၣ်ဃးလၢထံရူၢ်ကီၢ်သဲးတခါဒီးလံနၤ တနံၤညါအံၤ အဝဲ တၢ်ကစီၣ်ခီဒုးဟးထီၣ်ဝဲဒၣ်လၢ 13 သီနီၤ, 13 သီ 7 လါ 2024 ပကတဲမးလၢမဟါတနံၤနီၤ, အဘၣ်ဃးလၢဖုၣ်ထဲ ဒီး အဝဲ ပကတဲမး တၢ်လၢကၠီၣ်တဲၣ်ကိးဝဲတြကူန့ၣ် ပှၤဒိၣ်စိဒိၣ်ကမီၤခံဒူၣ် အတၢ်ဘၣ်ဂ့ၢ်ဂူာ်လီၤသးလၢဖုၣ်ထဲအဖးတံၢ်အပူၤ, ဖုၣ်ထဲဖးတံၢ်ဒီး ပကတဲမးလၢပၢထံပၢကီၢ်ခါအံၤမးနီၤ, အဃိသတးန့ၣ် တချုးလၢယလဲၤလၢတၢ်ဂ့ၢ်တၢ်ကစီၣ်ဘၣ်န့ၣ် အဲၣ်ဒိးတဲမးဒ်အံၤ, တနံၤညါအံၤဟီဒီး ယကွၢ်ဘၣ်တၢ်ကစီၣ်တၢ်စံၣ်တဲၤတဲလီၤတခါလၢသရၣ်ဖးဒိၣ်နီၤ, သရၣ်ဒိၣ်ထုံဆါလၢအအိၣ်လၢဝ့ၢ်ဘီကီးပူၤနီၤ, အဝဲအတၢ်အိၣ်ဖှိၣ်န့ၣ်ကိးဝဲလၢ Church of Love ပကတဲမးလၢ คริสตจักรแห่งความรัก န့ၣ်မးနီၤ, တၢ်တမံၤလၢယဒိးန့ၢ်တၢ်ဂံၢ်တၢ်ဘါန့ၣ် အဝဲထုးဖျါထီၣ်ဝဲလံာ်စီဆှံတဆၢလၢ ဧ့ၤဘြံၤ 13 ဆၢဖိ 1 တုၤလၢ 7 တဲဆိမးဒ်န့ၣ်နီၤ, ဒီးတဲဝဲဒ်တၢ်ဂ့ၢ်ဒ်ယဲၢ်ထံၣ် ဘၣ်ဆၣ်သနာ်က့ တတဲအါလၢၤဘၣ်, တၢ်လၢယဖီၣ်န့ၢ်တခါန့ၣ် တဲဝဲဒၣ် ပဘၣ်ထီထီၣ်ပဆ့ကၤနုၢ်တၢတဖျၢၣ်န့ၣ် မ့ၢ်ဘၣ်ဒီးထူဒီးယွၤနီၤ, ပထီထီၣ်ဆ့ကၤနုၢ်တၢတဖျၢၣ်န့ၣ်လၢ ဘၣ်ဒီးထူဒီးယွၤန့ၣ် ခံဖျၢၣ်တဖျၢၣ် သၢဖျၢၣ်တဖျၢၣ် လွံၢ်ဖျၢၣ်တဖျၢၣ်န့ၣ် ပထီတကမၣ်လၢၤနီတဘျီလၢၤဘၣ်နီၤ, အန့ၣ်မ့ၢ်ယကနၣ်ကနၣ်ဒီးကဲထီၣ်ယတၢ်ဂံၢ်တၢ်ဘါ လၢယဂီၢ်, အဃိသတးန့ၣ် ပကဲထီၣ်ပှၤကူပှၤကညီဖိအံၤ တမံၤဂ့ၤတမံၤဂ့ၤဒီး ကၠီၣ်တဲၣ်ကိးဝဲ จะต้องฟังธรรมะ ธรรมะ န့ၣ်ကဘၣ်အိၣ်လၢပသးပူၤ, တၢ်ဂ့ၤတၢ်ဝါ ထူကလုၢ်ယွၤကထါသ့ၣ်တဖၣ် မ့ၢ်အိၣ်လၢပသူၣ်ပသးပူၤ ဒီးမ့ၢ်အိၣ်လၢပခိၣ်နူာ်ပူၤ အါစုအါဘျီ ပလူၤဘၣ်ပသး, ဒီးပလဲၤဒၣ်ထဲလၢပကစၢ်တၢ်ဆိကမိၣ်တၢ်ဘၣ်သး, ပတၢ်ကူၣ်ဘၣ်ကူၣ်သ့ဒၣ်ပဝဲ အိၣ်ဝဲဒၣ်ထီဘိနီၤ လၢပှၤကိးဂၤဒဲး ခိၣ်နူာ်ပူၤအသးပူၤ, ဘၣ်ဆၣ်သနာ်က့နီၤ တၢ်တခါအံၤကဲထီၣ်မးတၢ်ဂံၢ်တၢ်ဘါလၢယဂီၢ် ပကၠီၣ်တဲၣ်သူတၢ်ကတိၤ ติดกระดุมเม็ดแรกให้ถูก လၢယွၤအဂီၢ် ခါဆူညါန့ၣ် နတၢ်အိၣ်မူန့ၣ် ကလဲၤဝဲဘျ့ဘျ့ဆှီဆှီ အခီပညီ နဘၣ်အိၣ်ဒီးထူယွၤအတၢ်သိၣ်တၢ်သီလၢနသးကံၢ်ပူၤ လၢနကထီထီၣ်နဆ့ကၤနုၢ်န့ၣ် တၢတဖျၢၣ် ကလဲၤက့ၤခါဆူညါန့ၣ် တဖုၣ်ထီလီၤလီၤလၢၤဘၣ်န့ၣ်လီၤ. ကဲ ပကလဲၤလၢတၢ်ကစီၣ်လီၤ. အိၣ်ခ့နီၤ ပဟဲကွၢ်ကွၢ်တၢ်ခးအါခးညါ တၢ်တဲမုၢ်တဲဖး တၢ်အ့ၣ်လိာ်ဆိးက့လၢဖုၣ်ထဲအဖးတံၢ်ပူၤတခါအံၤန့ၣ် ပကကိးမးလၢ အဝဲဒၣ် เฉลิม อยู่บำรุง ဒီး วัน อยู่บำรุง အတၢ်ဟးထီၣ်ကတိၤတၢ်အဝဲန့ၣ် အိၣ်ဝဲဒၣ်လၢဖးဖုၣ်ထဲအပူၤခံဂၤလၢာ်လီၤ. နီၤလၢဖုၣ်ထဲဖးတံၢ်ပူၤ ဒီး မ့မ့ၢ်ဝဲဒၣ် အူအ့ လၢ ทักษิณ အဖိမုၣ်န့ၣ် အဝဲဒၣ်မ့ၢ်ဝဲဒၣ်ခါအံၤန့ၣ် အဝဲပကိးမးလၢ ဖးတံၢ်အခိၣ်မးနီၤ, ဒီးပၢ်န့ၣ်မ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်လၢ ဖးတံၢ် ทักษิณ မ့ၢ်ပှၤလၢအ control တၢ်ဟူးတၢ်ဂဲၤတၢ်အိၣ်သးကထုးကွံာ်ကပာ်ထီၣ်မတၤတဂၤလဲၣ်, နီၤကဖျိးကွံာ် ပကီၢ်ခိၣ်အဖဲလဲၣ်တဂၤလဲၣ် ကပျီဝဲအလီၢ်အကျဲ အအိၣ်လၢတၢ်စိတၢ်ကမီၤအိၣ်လၢ အဝဲဒၣ်သ့ၣ်ခိၣ်ဖးဒိၣ် ทักษิณ အစုပူၤလၢကဟ့ၣ်လီၤတၢ်ကလုၢ်လၢဖုၣ်ထဲ ကမၤထွဲဝဲဒၣ်န့ၣ်လီၤ. တၢ်ဂ့ၢ်တခါအံၤန့ၣ် ဘၣ်မနုၤလၢကဲထီၣ်သးလဲၣ်နီၤ. တၢ်ဂ့ၢ်တခါအံၤန့ၣ် စးထီၣ်ဝဲအခီၣ်ထံးလၢ အဝဲဒၣ်ဖုၣ်ထဲဖးတံၢ်န့ၣ် အဝဲဟူးဂဲၤဝဲဒၣ်တၢ်ကစီၣ်ခူသူၣ်တခါအံၤန့ၣ် ဘၣ်ဃးလၢ အကဆီတလဲဝဲဒၣ် ကီၢ်ခိၣ်လၢအသီတဂၤနီၤ, နာ်က့ကီၢ်ခိၣ်ခါအံၤတဂၤလၢ เศรษฐา ทวีสิน န့ၣ် အဝဲဒၣ်ဆၢထၢၣ်ဂၢၢ်ကျၢၤဒံးဝဲလၢအလီၢ်လီၤ ဖဲအဆၢကတီၢ်ခါအံၤနီၤ. တၢ်ကစီၣ်န့ၣ်ဟူထီၣ်သါလီၤဒီး တမ့ၢ်တၢ်ကလီကလးဘၣ်, မ့ၢ်ဝဲဒၣ်တၢ်မ့ၢ်တၢ်တီလၢအဝဲဒၣ်အထူၣ်ဖျဲးထီၣ်လၢတၢ်ချၢမး ပကတဲမးဒ်န့ၣ်နီၤ. အဃိသတးန့ၣ်နီၤ วัน อยู่บำรุง လၢအဝဲမ့ၢ်ဝဲဒၣ်စီၤစီၤလီၢ်လံၤဒီး အဝဲဒိးစဲးဝဲဒၣ်တဘျီညါတဖျိဘၣ်, ဘၣ်ဆၣ်သနာ်က့နီၤ ဘၣ်တၢ်ထုးဃီၤဒီးဒုးကဲဝဲအီၤလၢ ပတဲဒ်လဲၣ် ผู้ช่วยรัฐมนตรีกระทรวงสาธารณสุขနီၤ ပှၤမၤစၢၤတၢ်လၢပဒိၣ်ဖးဒိၣ်တပၤလၢဆူၣ်ချ့ဝဲၤကျိၤနီၤ, မ့ၢ်တၢ်သူၣ်ဆံးသးဆံးအိၣ်ဒီးအီၤဒ်လဲၣ်ဒုးတသ့ၣ်ညါဘၣ်, အဝဲထီၣ်ကတိၤပာ်ဖျါထီၣ်ဝဲဒီး လဲၤဃ့ဟးထီၣ်ဝဲဒၣ်လၢအလီၢ်လၤ လၢပှၤမၤစၢၤတၢ်လၢ ပှၤမၤစၢၤပဒိၣ်ဖးဒိၣ်လၢဆူၣ်ချ့ဝဲၤကျိၤနီၤ, တၢ်အ့ၣ်လိာ်ဆိးက့တၢ်ဘၣ်ဂ့ၢ်ဂူာ်န့ၣ် ကဲထီၣ်ဝဲဒၣ်လၢဖုၣ်ထဲအဖးတံၢ်အပူၤန့ၣ်လီၤ. ပကတဲမးဒ်န့ၣ်နီၤ, ဒီး ဒီးအဝဲကလဲၤဟးထီၣ်ဝဲစ့ၢ်ကီးလၢ ဖးတံၢ် အကဲဖးတံၢ်အပှၤမး ဖုၣ်ထးအဖးအပှၤန့ၣ် ကလဲၤဃ့ဟးထီၣ်ဝဲ, ဒီးနၢ်ပၢၢ်မးလၢအဝဲဒၣ်န့ၣ် ဟးထီၣ်ဝဲဒၣ်လံ, ခံခါလၢာ်, နၢ်ပၢၢ်မ့ၢ်တကမၣ်ဘၣ်န့ၣ် တၢ်ကစီၣ်တခါဒီးတၢ်ဟဲထီၣ်လၢမဟါလံတနံၤလံဒံးနီၤ, ဒီး ပှၤလဲၤသံဒီးသံကွၢ်ဝဲဒၣ် အူအ့လၢအမ့ၢ် หัวหน้าพรรค လၢအမ့ၢ် แพทองธาร တဂၤန့ၣ် လၢဖုၣ်ထးအဖးအခိၣ်တဂၤန့ၣ် တဲဝဲသးတသ့ၣ်ညါဘၣ်ဒီး သးဖုးဘၣ်မးသးသးက့ၢ်လီၤလၢတၢ်ဂ့ၢ်တၢ်ကျိၤဒီးတၢ်ကစီၣ်လၢအလီၤဝဲဒီး အဝဲဒၣ် ဝါယူၤဘၣ်မရူ လၢဟဲပာ်ဖျါထီၣ်တၢ်ဂ့ၢ်တခါအံၤ အဃိသတးန့ၣ်နီၤ ပှၤမၤတၢ်ကစီၣ်လၢ PPTV နီၤ PPTV ပကကိးမးနီၤ, ဒီးကိးဃီၤဝဲသရၣ်ဖးဒိၣ်တဂၤဒီးသံဒီးသံကွၢ်ဝဲ မ့ၢ်ကျဲကအိၣ်ဒ်လဲၣ်လၢတၢ်ဂ့ၢ်တၢ်ကျိၤတခါအံၤ, အဲၣ်ဒိးပာ်ဖျါထီၣ်ဝဲဒၣ်ဒ်အံၤနၤဧၢ, တဲဝဲဒၣ် ဝါယူၤဘၣ်မရူ န့ၣ် လၢညါန့ၣ် အဝဲမ့ၢ်ပှၤတဂၤလၢ ဖးတံၢ် လၢဖုၣ်ထးအပူၤ, မ့ၢ်ပှၤလၢအရ့ဒိၣ်တဂၤလၢအမၤစၢၤဝဲဒၣ် ထၣ်စံးဆံနဝၣ်ထီဘိ ဒီးဖုၣ်ထးအဖးထီဘိ, ခါခါအံၤန့ၣ် အဘျုးဒီးအတဝၤတအိၣ်လၢၤလၢပှၤကပာ်အီၤလၢတၢ်နီတမံၤလၢၤဘၣ်န့ၣ် အဲၣ်ဒိးဟးထီၣ်ဟးထီၣ်, မ့မ့ၢ်အပၢ်လၢပကိးလၢ ဆလၢယူၤဘၣ်မရူ န့ၣ် ဝါယူၤဘၣ်မရူ အပၢ်န့ၣ် အဝဲမ့ၢ်ဝဲ ပၢၤကီၢ်ခိၣ်ဖးဒိၣ်လီၢ်လံၤ လၢအမၤတ့ၢ်တၢ်လၢထံရူၢ်ကီၢ်သဲး ကဲတ့ၢ်လံထံကီၢ်ခိၣ်နၢ် ပဒိၣ်ဖးဒိၣ်သ့ၣ်တဖၣ် တဲဝဲဒၣ် သးတဟးထီၣ်ဘၣ် ပှၤမ့ၢ်နီၢ်ဟးထီၣ်သးမး, အဃိန့ၣ် သရၣ်ဖးဒိၣ်တဂၤ ယတပှ့ၤဘၣ်မံၤဘၣ်နီၤ, တဲဝဲဒၣ်လၢအဘျုးတအိၣ်ဘၣ်နီၤ, တဲဝဲဒၣ် နမ့ၢ်ဟးထီၣ်ဒီး နဟးထီၣ်ကတိၤ တၢ်ဒ်သိးနအဲၣ်ဒိးကတိၤန့ၣ် နလုၢ်နပှ့ၤန့ၣ် ပှၤကထံၣ်က့ၤနၤဒၣ်တၢ်လီၤ. အဝဲဒၣ်မ့ၢ်ထံရူၢ်ကီၢ်သဲးအတၢ်ဂဲၤထံဂဲၤကီၢ်ဂဲၤလိာ်အသးသ့ၣ်တဖၣ်နီၤ ပကတဲမးဒ်န့ၣ်, ဒီး ဝါယူၤဘၣ်မရူ နီၤ အပၢ်လၢအမ့ၢ်ဆလၢယူၤဘၣ်မရူန့ၣ် အဝဲတဲဝဲဒၣ်နီၤ သးဝဲဒၣ်အံၤ သးတအဲၣ်ဒိးလီၤတဲာ်, သးလီၤတဲာ်န့ၣ်န့ၣ်မး, ဘၣ်ဆၣ်သးလီၤဖုၣ်န့ၣ်တသ့ဘၣ်. အဝဲအဲၣ်ဒိး ကဟုကယာ် ဒီးအဲၣ်ဒိးဝဲဒၣ်လၢအဖိခွါန့ၣ် ဖးဖုၣ်ထါနီၤ ဒီးပဒိၣ်န့ၣ် ကထံၣ်ဝဲဒၣ်လၢအရ့ဒိၣ်, အဃိသတးန့ၣ် အဝဲကတိၤဖျါထီၣ်တၢ်ကတိၤတဖျၢၣ်အံၤ, ဘၣ်ဆၣ်သနာ်က့နီၤ ပှၤဟဲပဲာ်ထံနီၤဖးတၢ်ကွၢ်ဝဲဒၣ်လၢ တၢ်ဂ့ၢ်တခါန့ၣ် တအိၣ်ဝဲဒၣ်လၢ ဖုၣ်ထါဒီးဖါတံၢ်ထၣ်စံးအခိၣ်နူာ်အပူၤဘၣ်န့ၣ် အဲၣ်ဒိးဒ်န့ၣ်ဒ်လီၤ. ကွၢ်လၢနကလဲၤလီၤ. မ့တမ့ၢ်ဘၣ်န့ၣ် တၢ်ပၢတၢ်ပြးဝဲဒၣ်ဖးအပှၤဒီး တၢ်ပၢတၢ်ပြးဘၣ်ဃးလၢပဒိၣ် တၢ်ပၢတၢ်ပြးပှၤကညီတဂၤဒီးတဂၤန့ၣ် အဂ့ၢ်အကျိၤအဂ့ၢ်အဝီ အတလဲၤအတဘၣ်ဂီၢ်ဘၣ်ဒွါဘၣ်အဃိသတးန့ၣ် ပကဆၢထၢၣ်ဒီးပကလဲၤဒၣ်ဝဲလၢ အကျိၤလၢပအဲၣ်ဒိးလဲၤန့ၣ် ပှၤလၢအဲၣ်ဒိးဟးထီၣ်ဒီးဟးထီၣ် အဝဲဒၣ်တြီတအိၣ်ဘၣ်. အဝဲဒၣ်ပှၤဟဲပဲာ်ထံနီၤဖးတၢ်ဒီးသံကွၢ်ဝဲဒၣ်သရၣ်ဖးဒိၣ်တဂၤန့ၣ် အဝဲအဆၢဒီးဖျါထီၣ်ဝဲဒ်န့ၣ်န့ၣ်လီၤ. အဃိန့ၣ် ပကခိးကွၢ်တၢ်ဂ့ၢ်တခါအံၤ တၢ်ဘၣ်ဂ့ၢ်ဂူာ်တခါအံၤ ယပီကဲထီၣ်မၤသးတဘျီအံၤလီၤနီၤ. ဘၣ်ဃးလၢကီၢ်ခိၣ်စ့ထးအတၢ်ဖံးတၢ်မၤလၢကမၤဝဲဒၣ်လၢထံလၢကီၢ်အဂီၢ် ဒုးစ့တယာ်ဒုး အဝဲခီဖျိဝဲပတဲမးလၢ right ပှၤ right န့ၢ်အီၤဒီး ဖၣ်ဝဲဒၣ်ဒီဒူၣ်လံနီၤ. ဒီးတၢ်ဂ့ၢ်တၢ်ကျိၤဒီးကဲထီၣ်မၤသးသတူၢ်ကလာ်ဘၣ်ဃးလၢ ဖးအတၢ်အ့ၣ်လိာ်ဆိးက့ ပကတဲမးနီၤ. ပဒိၣ်ပပှၢ်လၢအပၢတၢ်တဖုလၢအဖးတံၢ်အကိာ်ပူၤန့ၣ် ပှၤလၢအဒိၣ်စိဒိၣ်ကမီၤတ့ၢ်လံ ဒီးမၤတ့ၢ်လံတၢ်အမံၤအိၣ်သၣ်တုၤလံက့နီၤ အဝဲအဖိခွါတဂၤအံၤနီၤ ကဲထီၣ်ဝဲဒၣ်တၢ် တၢ်သူၣ်ဆံးသးဆံး အဝဲကတိၤလီၤတၢ်န့ၣ် ပှဲၤမးဒီးတၢ်မဲာ်ထံမဲာ်နိ ပကတဲမးသးဆံးပှၢ်တၢၢ်လီၤတၢ်န့ၣ်နီၤ. ဒီးမ့မ့ၢ်အပၢ်လၢ ဆလၢန့ၣ် ပကတဲမးလၢကဲစီၤစီၤဒံးနီၤ အဲၣ်ဒိး ဟးထီၣ်ဒီးဟးထီၣ်ဝဲသ့, ဘၣ်ဆၣ်သနာ်က့ ဒ်သိးလၢသရၣ်ဖးဒိၣ်တဂၤတၢ်ဟ့ၣ်ကူၣ်န့ၣ် အဝဲဒၣ်တၢ်ခါအံၤန့ၣ် ပှၤဂဲၤထံဂဲၤကီၢ်နၤ ကီၢ်ကၠီၣ်တဲၣ်န့ၣ် အကခါထီၣ်အခီၣ်ဆူ democracy ဆူအပတီၢ်ထီထီၣ်န့ၣ် အဝဲဒၣ်န့ၣ် ဂဲၤဃံၣ်ဃူလိာ်သးဒ်အံၤ, ဘၣ်ဆၣ်သနာ်က့နီၤ တၢ်ပၢတၢ်ပြးလၢဖးပူၤန့ၣ် နပၢနပြး ပှၤတဒူၣ်ပှၤတဂၤ လၢနပၢအီၤပြးအီၤ မ့ၢ်တန့ၢ်ဘၣ်န့ၣ် နဘၣ်ပျၢ်ကွံာ်အီၤလီၤ. မ့တမ့ၢ်ဘၣ်န့ၣ် နမ့ၢ်လူၤအသး အါထီၣ်အါထီၣ်န့ၣ် ကကဲထီၣ်ဝဲဒၣ်နဖးအတၢ်ကီတၢ်ခဲ ဒီးကကဲထီၣ်ဝဲဒၣ် နကွၢ်မဲာ်ထဲဒၣ်လၢပှၤတဒူၣ်ပှၤတဖုလီၤ. အဃိသတးန့ၣ် နတၢ်ရဲၣ်တၢ်ကျဲၤလၢအလိၤလိၤဘျၢဘျၢလၢကလဲၤဆူညါလၢ ပှၤထံဖိကီၢ်ဖိကထံၣ်နၤ လၢနဂၢၢ်နကျၢၤန့ၣ် အဝဲဒၣ်န့ၣ်တအိၣ်ဝဲဒၣ်ဘၣ်နီၤ. ခါခါအံၤန့ၣ် တၢ်ကစီၣ်တခါအံၤ ပှၤဟဲ comment ဝဲဒၣ်ဒီဒူၣ်ဒီထၢလၢပှၤတနာ် တၢ်နာ်န့ၢ်ဝဲဒၣ်ဖုၣ်ထါဖးတံၢ်န့ၣ် လီၤစှၤဝဲဒၣ်ဖးဒိၣ်ညါ ပကတဲမးလိၤလိၤ လၢတၢ်ပၢထံပၢကီၢ်အပတီၢ်, အဃိသတးန့ၣ်နီၤ မ့မ့ၢ် เฉลิม อยู่บำรุง န့ၣ် အဝဲအဲၣ်ဒိးဝဲဒၣ်လၢ အစၢၤအသွဲၣ်န့ၣ် ကဒိၣ်ထီၣ်ထီထီၣ်ဒီးမံၤကအိၣ်သၣ်ကအိၣ်လၢတၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤအပတီၢ်နီၤ. ဘၣ်ဆၣ်သနာ်က့နီၤ တၢ်လၢအဒိးန့ၢ်ဝဲဒၣ်ခဲခဲအံၤန့ၣ် မ့ၢ်တၢ်လၢဒုးသူၣ်ဆံးသးဆံးက့ၤမးအီၤ ဒီးအဖိခွါနီၤ. ကဲပတီၢ်လၢပကတဲမးလၢ ပှၤမၤစၢၤပဒိၣ်ဖးဒိၣ်လၢ ဆူၣ်ချ့ဝဲၤကျိၤဒုးပှၤ ပတီၢ်တဖုလံဘၣ်, လါလဲဒီးအိၣ်လံ, မံၤသၣ်ဒီးအိၣ်လံ. အဃိသတးန့ၣ် တုၤမ့ၢ်လၢအဝဲဃ့ဟးထီၣ်ဝဲဘျီဒီး ယကဆိကမိၣ်သးလၢတၢ်ဘၣ်အီၤဒီးကနၣ်တချုးညါ, တၢ်ဘၣ်ဂ့ၢ်ဂူာ်ဒီး တူၢ်ဝဲတန့ၢ်ဘၣ်န့ၣ် ကအိၣ်တဘျုးမံၤညါ, ဒီးတုၤဒၣ်လဲာ်အပၢ်န့ၣ် ဂဲၤဆၢထၢၣ်ဒီး ဟဲတဲ ပတဲယလဲၣ် တခူထီၣ်ဒီးတဲစၢၤဝဲဒၣ်အဖိခွါလၢအမ့ၢ် วันอยู่บำรุง, ပကတဲဘၣ် วันอยู่บำรุง န့ၣ် ယဲဒၣ်ယထံၣ်ဘၣ်အီၤက့နီၤ, ယဒိဘၣ်တၢ်ဂီၤ မ့ၢ်ပှၤမံၤဟူသၣ်ဖျါတဂၤလီၤ ဒီပုၢ်ဝဲၢ်သ့ၣ်. ဖဲလၢပလဲၤပာ်ဖျါထီၣ်သးလၢဘျီၣ်ဝါကရူၢ်လၢဘီကီးဆၢကတီၢ်န့ၣ် ပလဲၤသိးဒီးဆ့ကညီ အဝဲဒၣ်ဟဲတူၢ်လိာ်ခီၣ်ဆၢပှၤဂ့ၤမးဒီးဒိတၢ်ဂီၤတပှၢ် ဖီဟုဖီလၢပှၤလီၤ. အဃိန့ၣ်မ့ၢ်ပှၤတဂၤလၢနကွၢ်လၢအိၣ်ဒီးနီၢ်ဆူၣ်ဒီးသူကြံလၢခိၣ်ဆူၣ်ခါဆူၣ် ဘၣ်ဆၣ်သနာ်က့ မ့ၢ်ပှၤလၢအသးဂ့ၤ အသူၣ်ဂ့ၤသးဝါ ဒီး အသူၣ်ဂ့ၤသးဝါတဂၤလီၤ မ့ၢ်ပစံးမၤကန့ၣ်နီၤ. တၢ်မ့ၢ်ဒၣ်ဒီး ပတသ့ၣ်ညါအဂ့ၢ်လီၤတံၢ်လီၤဆဲးဘၣ် ဖဲပသဂၢၢ်ဘၣ် အဝဲသ့ၣ်အတၢ်တူၢ်လိာ်ဒီး အဝဲတဒွးဝဲဘၣ် ယကဲခိၣ်ကဲနၢ်ပတီၢ်ဖးထီဖဲန့ၣ်အခါန့ၣ် ကဲခိၣ်ကဲနၢ်ပတီၢ်ဖးထီဒီး ကဟဲလီၤအိၣ်မးဒီးပှၤကညီလၢကစၢၢ်ခိၣ်ကလိကျါ ကဖီဟုဖီလၢဒီး အဲၣ်ကွံပှၤ ဒုးအီၣ်ဒုးအီပတၢ် ကန့ၣ်မ့ၢ် အဝဲဒၣ်န့ၣ် တၢ်လၢပပလၢၢ်ဘၣ် လၢပမ့ၢ်ပှၤကညီဖိလၢပလဲၤတဘျီညါန့ၣ် ပအိၣ်ပှၤကညီအဂၤ 10 ဘျဲၣ်ညါ လၢဃုာ်ဒီးယိၤ ပှၤကညီခီဒုး ပှဲၤသိးဒီးယိၤလၢပလဲၤဘၣ်သကိးန့ၣ် ကအါတစဲးသ့ၣ်ညါဘၣ် တိၢ်နီၣ်တဘၣ်လၢၤဘၣ်တၢ်အါနံၣ်လံနီၤ. ဒီးခါခါအံၤနီၤ မ့မ့ၢ်လၢအပၢ်လၢ เฉลิม อยู่บำรุง န့ၣ် စံးဝဲဒၣ်ဒ်အံၤ ပှၤ ဖးတံၢ်လၢ အအိၣ်ဝဲဒၣ်လၢ အယူာ်ဃီၤစုကိးဃီၤပှၤန့ၣ် အိၣ်ဝဲဒၣ်ခံဖးတံၢ် တုၤလၢသၢဖးတံၢ်ညါ လၢကမၢပလဲၤနုာ်ဃီၤက့ၤလၢအဖးတံၢ် ယဆိကမိၣ်န့ၣ် တၢ်ဂ့ၢ်န့ၣ် အကဲထီၣ်ဝဲသးခီၣ်ထံးဒ်အံၤနီၤ လၢ วันอยู่บำรุง န့ၣ် တၢ်ဃုထၢဝဲဒၣ် အဝဲဒၣ်ပကတဲဒ်လဲၣ် นายก อบจ. လၢ ปทุมธานี န့ၣ်နီၤ အဝဲဒၣ် วันอยู่บำรุง ခီန့ၣ် အဝဲလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ Move Forward အဖးတံၢ်အပှၤတဂၤန့ၣ်ခီ, တလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ เพื่อไทย အဖးတံၢ်အပှၤဘၣ်. နီၢ်ကီၢ်ခီန့ၣ် เพื่อไทย အဖးတံၢ်နၢၤ, အဝဲလဲၤဟ့ၣ်ဂံၢ်ဘါလၢန့ၣ်တပၤ. အဃိသတးန့ၣ် တၢ်ဒၢးက့ၣ်ဒၢးကူာ်န့ၣ် အိၣ်ထီၣ်ဝဲသးလၢ เพื่อไทย အဖးတံၢ်အပူၤ. အဃိသတးန့ၣ် ဘၣ်ဒီးအဝဲဒၣ်န့ၣ် ကမ့ၢ်ဝဲဒၣ် game တခါလၢအသ့ၣ်ညါပာ်စၢၤဝဲဃဲးဃဲးလံ. ပကခိးကွၢ်ဒီးဝဲခါဆူညါနီၤ တၢ်အိၣ်သးလၢကတဲမုၢ်တဲဖးလၢ พรรค အပူၤ မ့ၢ်တဲမုၢ်တဲဖးနီၢ်ကီၢ်ကၢ်ဒုး ပကတဲမးလိၤလိၤဒီးတပူၤဒီးအဝဲ ก้าวไกล အကဆှၢထီၣ်က့ၤပဒိၣ်ဖးဒိၣ်ကီၢ်ခိၣ်လၢကလဲၤထီၣ်ကဲဝဲဘၣ်. ခါခါအံၤဒုးတၢ်ဆၢကတီၢ်အိၣ်ဒံးဝဲဒၣ်တနံၣ်ဘျဲၣ်ဘျဲၣ်ဒံးနီၤ, ပကတဲမးတနံၣ်ဘျဲၣ်ဘျဲၣ်နီၤ. အဃိသတးန့ၣ် ဖဲတၢ်ဘၢၣ်စၢၤအံၤ တၢ်အ့ၣ်လိာ်ဆိးက့မ့ၢ်ကဲထီၣ်သးကဲန့ၣ် မ့ၢ်တၢ်လီၤပြံလီၤပြါ တၢ်ဒုးလီၤစှၤဝဲဒၣ်ထံဖိကီၢ်ဖိအတၢ်နာ်န့ၢ်ဝဲဒၣ် เพื่อไทย အဖးတံၢ် နီၢ်ကီၢ်ကၢ်လီၤဖျါဝဲဒၣ်န့ၣ်လီၤ. ပကစံးမးဒ်န့ၣ် ဒီးဟဲထံၣ်လိာ်သးဒီးယၤဒီးဒီပုၢ်ဝဲၢ်ဧၢ ယကတဲ အါတက့ၢ်ထဲလၢ ထံရူၢ်ကီၢ်သဲးလီၤနီၤ. နာ်က့နကနၣ်အီၤမ့ၢ်မုာ်, နပိာ်ထွဲအီၤမ့ၢ်မုာ်ဒုး အကကဲထီၣ်ဝဲတၢ်နၢ်ပၢၢ်တခါလၢ ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤ တဘျီဒီးတဘျီန့ၣ် မ့ၢ်အဟူးဂဲၤအရဲၣ်ကျဲၤဝဲဒၣ်ဒ်လဲၣ် ကတဲမးဒ်န့ၣ်လီၤနီၤ. ဒ်သိးယတဲန့ၣ် တမ့ၢ်ပှၤကူၣ်ဘၣ်ကူၣ်သ့ဘၣ်နီၤ. ဒီးစံးဘျုးဘၣ်က့ၤ ဒီပုၢ်ဝဲၢ်ကိးဒံကိးဂၤဒဲးလၢပိာ်ထွဲယၤဒီးကွၢ်ယ video clip သ့ၣ်တဖၣ် တၢ်ထံတၢ်တီလၢမူခိၣ်ဒီးထူလၢဒိၣ်ယွၤလၢတီကံၤလီၤကွၢ်လီၤ ဒီပုၢ်ဝဲၢ်ကိးဒံကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.